ဂိၢ်မီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိး ဖိဒိၣ်ကၢ်လံ ယကတဲမးဒ်အံၤနီၤ, တၢ်ကစီၣ်ခိၣ်တီန့ၣ်တခါ ယကတဲမးလၢတၢ်ကစီၣ်ခံခါ ဖဲလၢတၢ်ဃုထၢဝဲဒၣ် ယိၤအကီၢ်ခိၣ်အသီတဂၤဝံၤအလီၢ်ခံ တၢ်ကစီၣ်ဟးထီၣ်ခံခါ ဖဲတၢ်ဃုထၢ ကီၢ်ကၠီၣ်တဲၣ်အကီၢ်ခိၣ်အသီတဂၤဝံၤအလီၢ်ခံ ဒီးပကတဲမး 31 ဂၤတဂၤနီၤ, တမ့ၢ် 30 ဘၣ်, 31 ဒီးမဟါတၢ်ကစီၣ်လၢယတဲလီၤန့ၣ် အဝဲ လီၤတံၢ်လီၤဆဲးလံနီၤ, ပှၤလၢအကွၢ်တၢ်ကစီၣ်လၢ ယိၤတၢ်ကစီၣ်သန့သ့ၣ်တဖၣ်ဒီး ကသ့ၣ်ညါဝဲဒၣ်လီၤတံၢ်လီၤဆဲး, ပှၤလၢအန့ၢ်ဝဲဒၣ်န့ၣ် မ့ၢ်ဝဲဒၣ် คุณแพทองธาร ပကကိးမးလၢ อุ๊งอิ๊ง လၢမ့ၢ် ทักษิณ အဖိမုၣ်န့ၣ်လီၤ. ဘၣ်ဆၣ်သနာ်က့နီၤ လၢတၢ်ဃုထၢအယၢ်လၢ်န့ၣ် ပှၤဟးထီၣ် အပာ်ဖျါထီၣ်ဝဲဒၣ်အသးခံဂၤ, ပှၤခံဂၤန့ၣ် မ့ၢ်ဝဲဒၣ် ဖါတံၣ်အခိၣ်ခဲလၢာ်ခဲဆ့လီၤ. ဒီးပှၤခံဂၤန့ၣ်ဒီး တလဲၤအိၣ်ဖှိၣ်စ့ၢ်ကီးဘၣ်. မ့မ့ၢ်အဝဲတဂၤဒီး ပကတဲဂ့ၢ်ခဲကီၢ်နီၤ, ပှၤတဂၤန့ၣ် မ့ၢ်ဝဲဒၣ်ပကကိးလၢ บิ๊กป้อม ဝဲဒၣ် พลเอกประวิตร วงษ์สุวรรณ အဝဲဒၣ်န့ၣ်မ့ၢ်ဝဲဒၣ်သုးခိၣ်ဖးဒိၣ်တဂၤ လၢအိၣ်ဒီးအလီၢ်လၤ, အဝဲဒၣ် ပတဲလၢလဲၣ် အနံၣ် 60 ပူၤကွံာ် ဘၣ်ဆၣ်သနာ်က့န့ၣ် မံၤဒီးလီၢ်လၤတဖျၢၣ်န့ၣ် တၢ်တလီၤမၢ်န့ၢ်အီၤနီတဘျီဘၣ်. ဒီးတၢ်ဘျုးတၢ်ဖှိၣ် လၢအဝဲဒၣ်ဒိးန့ၢ်ဝဲသ့ၣ်တဖၣ်န့ၣ် ဒိးန့ၢ်ဝဲဒ်လီၢ်လီၢ်လီၤ. ဒီးတကးဒံးဘၣ် မ့ၢ်ပှၤတဂၤလၢအအိၣ်ဒီးအပါရမံ ဒိၣ်မးလၢကီၢ်ကၠီၣ်တဲၣ်ပူၤ, ဒီးအိၣ်ဒီးပါရမံဒိၣ်မးစ့ၢ်ကီးလၢ ပှၤဂဲၤထံရူၢ်ကီၢ်သဲးအဖီခိၣ်, အဝဲဒၣ်အိၣ်ဝဲဒၣ်လၢ ประชารัฐ မ့ၢ်ဝဲဒၣ် ประชารัฐ အဖါတံၣ်အခိၣ်ဒ်လီၢ်လီၢ်န့ၣ်လီၤ. ဖဲတၢ်မဟါတနံၤန့ၣ် အဝဲဒၣ်လဲၤ ပကတဲဒ်လဲၣ် လဲၤတူၢ်လိာ်ခီၣ်ဆၢဝဲဒၣ်ပှၤလိာ်ကွဲဖိလၢအဒိးန့ၢ်ခိၣ်ဖး, တၢ်လိာ်ကွဲလၢ Olympic အ game န့ၣ် အဝဲဟးက့ၤဝဲဒီး ကၠီၣ်တဲၣ်ကဝဲ จัดงานเลี้ยง လုၢ်အီၣ်လုၢ်အီကတိၤသကိး ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤလိာ်ကွဲဖိသ့ၣ်တဖၣ်လၢအဟးက့ၤ လၢအဒိးန့ၢ်ဝဲဒၣ်တၢ်မၤနၢၤသ့ၣ်တဖၣ် ဒီးဖဲအဝဲဒၣ်နုာ်လီၤလၢတၢ်အီၣ်လီၢ် အဝဲဒၣ် hotel အပူၤဟးက့ၤထီၣ်တဘျီဃီဃီန့ၣ် အိၣ်ဒီးအ bodyguard ခံဂၤနီၤ လၢကဟုကယာ်အီၤဒီး အိၣ်စ့ၢ်ကီးဒီး ကါလၢအိၣ်ခိးကၠီၤ အိၣ်ခိးဒုးဒိးထီၣ်ဒီးပှၤအိးထီၣ်န့ၢ်အကါတြဲၤခဲလၢာ်ခဲဆ့ ပှၤဒိၣ်တဒိၣ်န့ၣ်ကနၣ်ပၠးကွၢ်နီၤ. ဒီးပကကိးမးလၢ drama ယၤသ့နီၤ ပကတဲမးယၤန့ၣ်ဒီး တကမၣ်တဝါဘၣ်. ဖဲလၢဝဲဟးက့ၤဃီၤထီၣ်န့ၣ် မၤလၢ ပှၤမၤတၢ်ကစီၣ်န့ၣ် ထိးဃီၤဝဲဒီဒူၣ်ဒီထၢ စံာ်ထွဲမဲာ်ညါ ဒီးသံကွၢ်ဝဲဒၣ် နဟဲလၢတၢ်တနံၤညါ တၢ်ဂ့ၢ်ဒ်လဲၣ်ဒီး พลเอกประวิตร วงษ์สุวรรณ န့ၣ် တဲဝဲဒၣ်လၢ သးဘၣ်ဟဲဟ့ၣ်ဂံၢ်ဘါအီၤ နတသးခုအီၤလၢ ပှၤကၠီၣ်တဲၣ်ဖိသ့ၣ်တဖၣ် လဲၤဒိးန့ၢ်တၢ်မၤနၢၤ ဒီးယဟဲသးခုခုဒီးအီၤလီၤ. အဝဲဒၣ်ကတိၤတၢ်တၢတထံၣ် တၢ်ခံမံၤတမံၤလၢပာ်ဖျါထီၣ်ဝဲဒၣ် အတၢ်ပာ်လီၤသးမ့ၢ်နီၤ တၢ်ပှၤဖးဒိၣ်ဖးလံၤဒီး ပှၤတဂၤအံၤ พลเอกประวิตร วงษ์สุวรรณ တဂၤအံၤန့ၣ်နီၤ ဒိၣ်တဒိၣ်န့ၣ် ပှၤလၢအဲၣ်ဒိးကဲဝဲဒၣ်သုးခိၣ်သုးနၢ် ယဲၢ်သးခိၣ်သ့ၣ်တဖၣ်န့ၣ် ကဘၣ်လဲၤဘါလီၤလၢအမဲာ်ညါန့ၣ် ကဘၣ်လဲၤဃ့ကညးအီၤလၢမၤစၢၤယၤတက့ၢ်. ပတီတမီၢ်န့ၣ်ညါနီၤ တဘျုးဂၤလံလၢမၤစၢၤဝဲဒၣ်န့ၣ် ဒီဒူၣ်လၢကီၢ်ကၠီၣ်တဲၣ်ပူၤ က့ၤကဒါလၢ တၢ်စံးဆၢဒီးတၢ်သံကွၢ်ခံထံၣ်တထံၣ် ဒီးတဲဝဲဒၣ် နဆိကမိၣ်ဒ်လဲၣ်နီၤလၢ อุ๊งอิ๊ง ทักษิณ အဖိမုၣ် လၢအဘၣ်တၢ်တီၣ်ထီၣ်လၢ ကီၢ်ခိၣ်အဂၤ 31 ဂၤတဂၤန့ၣ် နဆိကမိၣ်ဒ်လဲၣ်နီၤ ဝဲဒၣ်န့ၣ် ပှၤမၤတၢ်ကစီၣ်သံကွၢ်အီၤဒ်န့ၣ်တထံၣ်ဃီဃီန့ၣ် အဝဲဘၣ်ဒီးသးပှံၢ်ထီၣ်နၤ သးပှံၢ်ထီၣ်ဒီးကလဲၤဒဲဝဲဒၣ် ပှၤသံကွၢ်တၢ်တဂၤခိၣ်သၣ်ဃံန့ၣ်ဒီး တဒဲလၢၤဝဲဆူၣ်ဆူၣ်က့ဘၣ် မၤဝဲဒၣ်ကယီဖှီဆီၣ်ဝဲဒၣ်ကအံၤ ကွၢ်လၢမဲာ်သၣ်ဒီးပှၤသးတဂ့ၤတၢ်ဒိၣ်ဒိၣ်ဘၣ် ဖျါမးဒ်သိးလၢပှၤ ခီကပာ်အီၤ ပှၤစၢကပာ်အီၤ ပှၤတဟ့ၣ်တၢ်အရ့ဒိၣ်လၢအဂီၢ်ဘၣ်. မၤသးဒ်န့ၣ် ဒီးတုၤလၢက့ၤနုာ်ဃီၤဒီးလၢကါပူၤဒီးဘျီန့ၣ် ပှၤကးတံၢ်န့ၢ်အီၤကါတြဲၤဒီးအဝဲမဲာ်ကလၤန့ၣ် ဆီၣ်လီၤဝဲဒၣ် ပှၤမၤတၢ်ကစီၣ်သံကွၢ်ထွဲကဒီးတထံၣ်ဒီး နတထံၣ်ဃုာ်အီၤလၢ အဝဲ ကီၢ်ကၠီၣ်တဲၣ်အခိၣ်ပိာ်မုၣ်ဂၤတဂၤအံၤ န့ၢ်ကဲဘၣ်န့ၣ် အဝဲကိးထီၣ်ဝဲကလုၢ်ဖးဒိၣ်တဲဝဲ အိ န့ၣ် အခီပညီလၢ သးပာ်တၢ်ယိယိဖိလီၤ ပမ့ၢ်ဟ့ၣ်အခီပညီန့ၣ်ဒ်န့ၣ်နီၤ တနီၢ်ကီၢ်န့ၣ် အတၢ်ကြၢးဘၣ်လီၤဘၣ်လီၤဒီးလၢအီၤကဒၣ်ယဲၢ်ဒီး ပှၤတဘျုးဂၤလၢအညါအိၣ်ထီၣ်ဒီးတၢ်လဲၤခီဖျိအိၣ်ထီၣ် ကြၢးဘၣ်လၢပှၤတပၣ်န့ၣ် ဘၣ်ဆၣ်သနာ်က့ ဘၣ်တၢ်ဃုထၢထီၣ်ဝဲဒၣ် မဟါတနံၤ ကီၢ်ကၠီၣ်တဲၣ်အနါယိၣ်န့ၣ်လၢ Prime Minister လၢပှၤလၢအနံၣ်အိၣ်ဝဲဒၣ် 38 နံၣ်တဂၤ ပမ့ၢ်ကွၢ်က့ၤလၢပတၢ်ထံၣ်န့ၣ် ဒီပုၢ်ဝဲၢ်အမ့ၢ်တၢ်လၢအဂ့ၤစ့ၢ်ကီးလီၤ. မ့ၢ်ခ့ခါသးစၢ် အမ့ၢ် generation ခိၣ်နူာ်ခိၣ်ပျဲၤဒီးတၢ်ရဲၣ်တၢ်ကျဲၤတၢ်ဖံးတၢ်မၤသ့ၣ်တဖၣ်န့ၣ် ကချ့ဝဲ ကချုးဆၢချုးတီဝဲ ဘၣ်ဆၣ်သနာ်က့နီၤ ပှၤအါဂၤတထံၣ်ဃုာ်ဘၣ်ဒီး တလဲၤအိၣ်ဖှိၣ်ဘၣ်ဒူၣ်န့ၣ် ခီပညီတထံၣ်ဃုာ်ဘၣ်ဒီး လဲၤအိၣ်ဖှိၣ်လံန့ၣ် တဝိးန့ၢ်အီၤဘၣ်ဒူၣ်န့ၣ် ခီပညီတထံၣ်ဃုာ်ဘၣ် ဒီးခံမံၤတမံၤန့ၣ် ပှၤလၢအပာ်လီၤသးလၢကကဲပှၤလၢအမၤကွၢ်ပဒိၣ်က သမံသမိးကွၢ်ပဒိၣ်တၢ်ဖံးတၢ်မၤတဒူၣ်န့ၣ် ပှၤတဒူၣ်န့ၣ် အဝဲဒၣ်တထံၣ်ဃုာ်ဝဲစ့ၢ်ကီးဘၣ်. ဒ်သိးယတဲန့ၣ်နီၤ တၢ်ဆၢကတီၢ်ဖးယံာ်ညါမဟါန့ၣ် ယကွၢ်ကွၢ်တုၤလၢယဒိးန့ၢ်တၢ်စံးဆၢမးဒီး ယဘၣ်တဲလီၤက့ၤတၢ်ကစီၣ်. OK မ့မ့ၢ်ဒ်န့ၣ်ပှၤခံဂၤတဂၤ လၢပာ်ဖျါထီၣ်သး ဖဲမဟါကီၢ်က့လီၤ. အဝဲန့ၣ် ခၢၣ်စးမ့ၢ်ဝဲဒၣ် ไทยสร้างไทย အခိၣ်မး ပကိးမးလၢ หัวหน้าพรรค ไทยสร้างไทย အဝဲဒၣ်အမံၤဝဲဒၣ်လၢ ဒေါက်တာ สุดารัตน์ เกยุราพันธ์ สุดารัตน์ เกยุราพันธ์ ဒီးပှၤသ့ၣ်ညါလီၤ အဝဲဒၣ်တၢ်ဖံးတၢ်မၤန့ၣ် ဘၣ်ဃးလၢတၢ်မၤစၢၤက့ၤပှၤလၢဘၣ်တၢ်ဆီၣ်တံၢ်မၤနၢၤအီၤ မၤစၢၤက့ၤပှၤလၢဘၣ်တၢ်ဆါအီၣ်အီၤ ပှၤပိာ်မုၣ်လၢဘၣ်တၢ်မၤတရီတပါ ပှၤဖိသၣ်လၢဘၣ်တၢ်မၤဆူးမၤဆါအီၤ အဝဲဒၣ်န့ၣ် အိၣ်ဝဲဒၣ်ဒီးအကရူၢ်ကရၢ အဝဲမၤစၢၤက့ၤတၢ်ထီဘိထီဘိ ဘၣ်မတၤဒ်လၢအဝဲဟဲပာ်ဖျါထီၣ်သးလဲၣ် တၢ်ဆါဘၣ်အသးအံၤနီၤ တၢ်ဆါဘၣ်အသးဒီး မၤသးဒ်သိးလၢအပျဲၢ်လၢအိၣ်လၢအဖးကံၤအဖီလာ်ဃုဂၤန့ၣ် တဒိကနၣ်အီၤဘၣ် ခီဖျိတဒိကနၣ်အီၤဘၣ် မ့ၢ်တၢ်ဂ့ၢ်ဒ်လဲၣ် အဝဲသးဘၣ်ဒိသးဟးဂီၤန့ၣ် ခီဖျိလၢ အဝဲဒၣ်န့ၣ် န့ၢ်ကဲဝဲဒၣ်ဘျီၣ်ကရူၢ်တဂၤ ဒီးမ့ၢ်ဝဲဒၣ်ဖးတံၢ်အခိၣ်တဂၤ ဘၣ်ဆၣ်သနာ်က့ အဝဲလဲၤဃ့ဟးထီၣ်ကွံာ် ဃ့ဟးထီၣ်ကွံာ်လၢဘျီၣ်ကရူၢ်န့ၣ် ပာ်လီၤက့ၤပှၤလၢကၢ်ဃၢၤတဂၤလၢအလီၢ် တၢ်လၢ party list န့ၣ် နကန့ၢ်ဘၣ်ဘျီၣ်ကရူၢ်တဂၤတဂၤန့ၣ် နမၤကဘၣ်ပှဲၤထီၣ်ဒ်သိးတၢ်ပာ်ပနီၣ်ဝဲဒၣ်န့ၣ် တဂၤ ဟ့ၣ်ဒၣ်ဒိတကလီ နမ့ၢ်န့ၢ်အမးတကလီန့ၣ် ကန့ၢ်ဝဲဒၣ် နစီၤစီၤတဂၤ ခံကလီန့ၣ် နကန့ၢ်ဝဲခံဂၤ သၢကလီန့ၣ် နကန့ၢ်သၢဂၤ ဟ့ၣ်တၢ်အဒိခီလီၤနီၤ ဘၣ်ဃးလၢ party list တကပၤ မ့မ့ၢ်လၢလီၤလၢ เขต လီၤလၢတၢ်လီၢ်တတီၤဒီးတတီၤ ကီၢ်ရ့ၣ်တဘ့ၣ် ကဘၣ်န့ၢ်ပှဲၤဂၤလဲၣ်န့ၣ် တၢ်ခါန့ၣ်လီၤဆီဘၣ်ဃးလၢ ဖးတံၢ်အမးသ့ၣ်တဖၣ်န့ၣ် အဝဲဒၣ်န့ၣ် တူၢ်ဆူဝဲအသး အဝဲပျဲက့ၤဝဲဒၣ် ပှၤတဂၤလၢအမံၤလၢ ถาวร တဂၤန့ၣ်နီၤ ဒီးအကတၢၢ်တၢၢ်န့ၣ် လဲၤကွၢ်ထီၣ်ဘၣ်တၢ်ကဲထီၣ်သးလၢပှၤမၤတၢ်ကစီၣ်သံကွၢ်အီၤ คุณหญิงสุดารัตน์ န့ၣ် တဲဝဲဒၣ်သးထုးဘၣ်သးသးဒိၣ်မး ဘၣ်မတၤဒ်လဲၣ်လၢပအၢၣ်လီၤဒီးပှၤထံဖိကီၢ်ဖိလၢပကမၤတၢ်လၢပှၤဆံးဆံးဖိအဂီၢ်, ပကမၤတၢ်လၢပှၤဆံးဆံးဖိအဂီၢ်, သးတသ့ၣ်ညါဒီးတမံမီၢ်တီၢ်ပာ်ဘၣ်လၢ သးဖှဲးစံဖးတံၢ်ဃုဂၤန့ၣ် အဝဲဟံးဃုဝဲဒၣ်ဒီး ကီၢ်ခိၣ်အသီတဂၤအံၤ, နီၢ်ကီၢ်န့ၣ် တၢ်ဃုမးန့ၣ် တမ့ၢ်တၢ်လၢအရ့ဒိၣ်ဘၣ် တဲဝဲဒၣ်, နတမၤစၢၤဘၣ်နာ်က့န့ၣ် အဝဲဖါတံၢ်ထၣ်စံးအဖိမုၣ်လၢအမံၤလၢ คุณแพทองธาร န့ၣ် အန့ၣ်ကဲဝဲဖံလီၢ်လီၢ်လီၤ. အဝဲသ့ၣ်န့ၣ် အနီၣ်ဂံၢ်န့ၣ် အါလံ ပတၢ်ပာ်လီၤသးလၢပကမၤကွၢ်ဝဲဒၣ်ပဒိၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် ပကအိၣ်တကပၤဃီဒီး ကိးဝဲဒၣ် ประชาชน နီၤ လၢ ထံဖိကီၢ်ဖိတကပၤန့ၣ် ဟးဂီၤဝဲဒၣ်ဒီးသးသးဘၣ်ဒိဒိၣ်မးလၢသးပှၤသ့ၣ်တဖၣ်န့ၣ် က့ၤစံၣ်ဖျိးဝဲဒၣ်လၢန့ၣ်တကပၤန့ၣ် က့ၤပာ်ဖျါထီၣ်မးအတၢ်ထံၣ် လၢ အဝဲထံၣ်ဃုဝဲဒီးကီၢ်ခိၣ်လၢန့ၣ်တကပၤန့ၣ် မၤသးဒ်န့ၣ်နီၤ. ဒီးပှၤမၤတၢ်ကစီၣ်န့ၣ်ဒီးသံကွၢ်လဲၤသံကွၢ်ကဒီးလၢထးဝီန့ၣ် မ့ၢ်ပှၤတဂၤလၢအကဲပှၤဆှၢတၢ်တဂၤက့ၤ ဘၣ်ဆၣ်သနာ်က့နီၤ အိၣ်ဝဲဒၣ်လၢ Doctor สุดารัตน์ အတၢ်ပၢတၢ်ပြးအဖီလာ်နီၤ, ပါရမီဖီလာ်မး ပကတဲမးဒ်န့ၣ် ဒီးတဲဝဲဒၣ်ဒ်အံၤ, တဲဝဲဒၣ် ခီဖျိလၢပဝဲပနီၣ်ဂံၢ်ဃုဂၤန့ၣ် တမ့ၢ်တၢ်အါတၢ်စှၤဘၣ်, ပသ့ၣ်ညါလီၤသး ဘၣ်ဆၣ်သနာ်က့ ဘၣ်မတၤဒ်လဲၣ်လၢပလဲၤ โหวต န့ၢ်ဝဲဒၣ် แพทองธาร လၢအမ့ၢ်အူအ့န့ၣ် ကကဲဘၣ်ဝဲဒၣ် ကီၢ်ခိၣ်န့ၣ်လဲၣ်နီၤ, ဘၣ်မတၤဒုးကန့ၣ်လဲၣ် တဲဝဲဒၣ် ပထံၣ်လၢတၢ်အရ့ဒိၣ်ဒိၣ်မးလၢကီၢ်ကၠီၣ်တဲၣ် ကဘၣ်လဲၤဝဲအသးဆူမဲာ်ညါလီၤနီၤ, ကအိၣ်ပတုာ်ဝဲလၢတၢ်ဘၢၣ်စၢၤဒီး မုၢ်ကျိၤဝဲၤကွာ်တၢ်ပၢတၢ်ပြးကလီၤမၢ်ဝဲဒၣ်န့ၣ် ပတူၢ်တန့ၢ်ခီၣ်တကဲဘၣ်. ပမ့ၢ် ฝ่ายค้าน ပမ့ၢ်ပှၤလၢအမၤကွၢ်ပဒိၣ်လီၤ. ဘၣ်ဆၣ်သနာ်က့ ပထံၣ်တၢ်လၢအရ့ဒိၣ်နီၤ, ပှၤတဖၣ်ဖၣ်မ့ၢ်ဂ့ၤလၢအကဆှၢထီၣ်အပှၤလၢကကဲဝဲဒၣ် candidate Prime Minister န့ၣ် ပကဘၣ်မၤကိးဖၣ်ဒဲးလီၤ. ခီဖျိလၢတၢ်တနံၤညါအံၤခီန့ၣ် အိၣ်ဝဲဒၣ်ထဲတဂၤအဃိသတးန့ၣ် ပဘၣ်မၤဝဲတၢ်တဂၤန့ၣ်လီၤ. ခီဖျိတသံကွၢ်ဝဲဒၣ် ဖၣ်တံၣ်အခိၣ်ဘၣ်. အဝဲဆၢတဲာ်လီၤသး တရၢကွၢ်ဝဲဒၣ်ပှၤကဘၣ်ပှ့ၤအီၤမး, ဖၣ်တံၣ်အခိၣ်တရၢကွၢ်ဒီး တၢ်ဘျုးတၢ်ဖှိၣ်ဘၣ်ဃးလၢကျိၣ်လၢစ့န့ၣ် ဒ်သိးလၢပှၤဟဲယီဝဲဒၣ် အဝဲဒၣ်က့နီၤ สุดารัตน์ အမဲာ်သၣ်န့ၣ် สุดารัตน์ အဘီၣ်ပာ်န့ၣ် ပှၤယီၢ်တံၢ်ဝဲဒ်သိးလၢ အနီၣ်ဂံၢ်စှၤနာ်က့သ့ၣ်ဂ့ၤန့ၣ် အဝဲပာ်လီၤအသးဒီး တၢ်စံးတၢ်ကတိၤကၠီၣ်တဲၣ်ကဝဲ နၢ်ယိဘါ တၢ်ပာ်လီၤသးဂၢၢ်ဂၢၢ်ကျၢၤကျၢၤထီဘိတဘိယူၢ်ဃီ လၢကအိၣ်ဃူဝဲဒၣ်ထံဖိကီၢ်ဖိလီၤ. ပဒိၣ်ပပှၢ်လၢမၤတၢ်မ့ၢ်တဘၣ်ဘၣ်န့ၣ် ကဘၣ်သမံသမိးဒီးဟ့ၣ်အတၢ်ကမၣ်န့ၣ်လီၤ. ဒီပုၢ်ဝဲၢ်, ဒီးတကးဒံးဘၣ် ပှၤမၤတၢ်ကစီၣ်သံကွၢ်ကဒီးအီၤဒ်အံၤ, ပှၤဃုဂၤအံၤ မ့ၢ်နကစံၣ်ညီၣ်ပီၤတ့ၢ်အီၤဒ်လဲၣ် ခီဖျိလၢမ့ၢ် အဝဲဒၣ် ไทยสร้างไทย အဖၣ်တံၣ်အဖိ, ဖၣ် အိၣ်လၢဖၣ်တံၣ်အပူၤမး, တဲဝဲဒၣ်ပကဘၣ်သမံသမိးဘၣ်ဃးလၢ จริยธรรม, จริยธรรม စံးတၢ်န့ၣ် တၢ်မၤကမၣ်ဝဲဒၣ် တၢ်သိၣ်တၢ်သီတၢ်ဘျၢလၢတၢ်ပာ်လီၤသး ဒီးတၢ်အၢၣ်လီၤအီလီၤ တၢ်မၤကမၣ်တၢ်အၢၣ်လီၤအီလီၤ တၢ်တခါန့ၣ်နီၤ တဲဝဲဒၣ်ဒီးပကဘၣ်သမံသမိးအဝဲသ့ၣ်ဃုဂၤန့ၣ် မ့မ့ၢ်ပာ်ဖျါထီၣ်န့ၢ်ဝဲဒၣ်လၢ အကြၢးဝဲဘၣ်ဝဲ တဘျီဒီးကကိညါဝဲစဲးနီၤ အတၢ်ပာ်ဖျါထီၣ်န့ၣ် ပဃုသမံသမိး ပမ့ၢ်သ့ၣ်ညါဘၣ်ဖုးလၢ အဝဲလဲၤဒိးန့ၢ်ဝဲတၢ်ဘျုးတၢ်ဖှိၣ် လၢပဒိၣ် government တဖုအံၤန့ၣ် အဝဲဆါလီၤအီၣ်ဝဲအမံၤအသၣ်ဃုဂၤလၢာ်န့ၣ် အဝဲန့ၣ် အတၢ်ကမၣ်တုၤဒၣ်လဲာ် နီၢ်ကံၣ်ထီၣ်ကွံာ်လၢ အဝဲဒၣ် ဖၣ်တံၣ်အပူၤ တၢ်တုၤလၢပှၤနီၢ်ကံၣ်ထီၣ်ကွံာ်နီၤဘျီ ဒီပုၢ်ဝဲၢ်သ့ၣ်ဧၢ တၢ်နလီၤတဲာ်ဝဲလၢနလီၢ်လၤန့ၣ်ယၤန့ၣ် ခွံတလၢ်နီၤ မ်သုတမ့ၢ်ဝဲဒ်န့ၣ်တဂ့ၤ. ဘၣ်ဆၣ်သနာ်က့နီၤ သရၣ်မုၣ်ဖးဒိၣ်စူဒါရၣ်န့ၣ် တဲဝဲဒၣ် သးဝဲဒၣ်သးဟ့ၣ်ပှၤတၢ်ခွဲးတၢ်ယာ်ကိးဂၤဒဲးလီၤ. ဒီးသးကအဲၣ်ဒိးလၢကဟဲဃီၤကတိၤတၢ်ဒီးသးဒီး တၢ်ဂ့ၢ်တၢ်ကျိၤ တၢ်ကြၢးဝဲဘၣ်ဝဲဒ်လဲၣ်န့ၣ်နီၤ မ့ၢ်လဲၤကမၣ်ဒီး ဂုာ်က့ၤလီၢ်ခံဃၣ်ကဒါက့ၤသးနီၤ. ဘၣ်မနုၤလဲၣ် ပတၢ်အၢၣ်လီၤဒီးထံဖိကီၢ်ဖိန့ၣ်လၢပကအိၣ်သဃဲးဒီးထံဖိကီၢ်ဖိ, ပကမၤကွၢ်သမံသမိးပဒိၣ်တၢ်ဖံးတၢ်မၤလၢအတဘၣ်တပိၤဘၣ်သ့ၣ်တဖၣ်န့ၣ်နီၤ, ဒီးပထီဒါအီၤထီဘိတၢ်တဘၣ်ဘၣ်သ့ၣ်တဖၣ်န့ၣ်, ဒီးနလဲၤကဒါလၢန့ၣ်တပၤန့ၣ် နဃုဂၤန့ၣ် မၤသးဒ်သိးလၢတထံၣ်ဝဲဒၣ် သရၣ်မုၣ်ဖးဒိၣ် Doctor สุดารัตน์ เกยุราพันธ์ အမဲာ်သၣ်နီတစဲးဘၣ်နီၤ. Okay, ဆူအမဲာ်ညါလၢသရၣ်မုၣ်ဖးဒိၣ် สุดารัตน์ เกยุราพันธ์ တဲကဒီးဝဲဒၣ်န့ၣ် တဲဝဲဒၣ် ပတထံၣ်တၢ်ကဲဘျုးကဲဖှိၣ်လၢပဒိၣ်မၤဝဲဒၣ် project သၢခါဘၣ်. တၢ်တၢတခါန့ၣ် digital wallet မ့ၢ်ဧါ, ခံခါတခါန့ၣ် ဘၣ်ဃးလၢဟ့ၣ်ငါဝဲဒၣ်ပှၤကီၢ်ချၢ ပှၤတရူးသ့ၣ်တဖၣ် ဟီၣ်ခိၣ်လီ 99 နံၣ်, ဒီးသၢခါတခါန့ၣ် ဘၣ်ဃးလၢ condominium သ့ၣ်တဖၣ်ဒီး အ casino, casino လၢ အတကမၣ်တၢ်သိၣ်တၢ်သီတၢ်ဘျၢဘၣ်သ့ၣ်တဖၣ်န့ၣ်, ဘၣ်မနုၤလဲၣ် အဝဲဒၣ်သရၣ်မုၣ်ဖးဒိၣ်စူဒါရၣ်တဲဝဲ နတဟ့ၣ်လၢအစ့ဘၣ်မတၤဒ်လဲၣ်, န့ၣ်လၢခူပီလၢကလဲၤထုးအီၣ်တၢ်လၢပှၤဆဲးပူၤ အဝဲဒီးတန့ၢ် အဝဲတခါဒီးတန့ၢ် အအံၤတခါဒီးတန့ၢ် တၢ်မၤသးကါအံၤန့ၣ် တၢ်န့ၢ်ဘျုးန့ၢ်ဖှိၣ်လၢပှၤထံဖိကီၢ်ဖိဂီၢ်တအိၣ်ဘၣ် တဲဝဲ မ့ၢ်တၢ်ထိးဒိၣ်ထီၣ်ဝဲဒၣ်ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်, မ့ၢ်တၢ်ဟ့ၣ်တၢ်ဘျုးတၢ်ဖှိၣ်လၢပှၤလၢအဒိၣ်ကျိၣ်ဒိၣ်စ့သ့ၣ်တဖၣ် တမ့ၢ်လၢတၢ်မၤစၢၤပှၤထံဖိကီၢ်ဖိလိၤလိၤဘၣ်န့ၣ်လီၤ. ယကတဲခံခါလီၤနီၤ, တၢ်ဂ့ၢ်ခံမံၤတမံၤန့ၣ် ဘၣ်ဃးဒီးလၢ casino လၢအဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ်, တၢ်ခဲလၢာ်ခဲဆ့န့ၣ် မၤမၤအသးဒ်သိးကဘၣ်လဲၤအိၣ်ဖှိၣ်ဝဲဖဲ hotel ပူၤ တၢ်အီၣ်လီၢ်လၢအမံၤဒိၣ်သၣ်တုၤ, ဒီးတထ့တၢ်လီၢ်လၢအဒိၣ်အထီ, အဝဲန့ၣ်ဘၣ်ဃးလၢမုၢ်ကျိၤဝဲၤကွာ်လၢ SME သ့ၣ်တဖၣ်န့ၣ် ကလီၤမၢ်ဝဲသ့ၣ်တဖၣ်, မၤသးဒ်သိးလၢကီၢ်ကၠီၣ်တဲၣ်န့ၣ် ဒိသံဝဲဒၣ်ပှၤမၤမုၢ်ကျိၤဝဲၤကွာ်လၢအဆံးသ့ၣ်တဖၣ်န့ၣ်, လၢဒူပူၤသဝီပူၤ လၢကရူၢ်ပူၤ လၢဟီၣ်ကဝီၤလီၢ်ပူၤ ဒီးပျဲဝဲဒၣ်တၢ်ခွဲးတၢ်ယာ်လၢပှၤဖးဒိၣ်ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်အဂီၢ်လဲၤလဲၤလီၤ. ပှၤနီၢ်ဆံးလၢအမၤအီၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဘၣ်တၢ်ဒိသံကွံာ်အီၤလဲၤကၠီန့ၣ်လီၤ. အဝဲဒၣ်န့ၣ်မ့ၢ် คุณหญิงสุดารัตน์ เกยุราพันธ์ လၢ ပကတဲမးလၢ Doctor สุดารัตน์ တကမၣ်ဘၣ်. ဒီးယကတဲမးတုၤအံၤလီၤနီၤ တၢ်ကစီၣ်ဒီး ဖဲလၢတၢ်ဃုထၢထီၣ်ဝဲကီၢ်ကၠီၣ်တဲၣ်အခိၣ်ဝံၤအလီၢ်ခံန့ၣ် တၢ်ဂ့ၢ်န့ၣ် ကဲထီၣ်ဝဲဒၣ်သးခံခါလၢ ပကတဲမးလၢ drama နီၤ ဒ်သိးယက report က့ၤတက့ၢ် တၢ်တၢတခါန့ၣ် မ့ၢ်ဝဲဒၣ် บิ๊กป้อม လၢအမ့ၢ် พลเอกประวิตร วงษ์สุวรรณ လၢတၢ်တထံၣ်ဃုာ်ဘၣ် ပကတဲမးယါန့ၣ် ဒီးအပှၤသ့ၣ်တဖၣ်လၢ โหวต န့ၢ်ဝဲဒၣ် ทักษิณ ဖိမုၣ်န့ၣ် ခံဂၤတဂၤန့ၣ် မ့ၢ်ဝဲဒၣ် သရၣ်မုၣ် สุดารัตน์ လၢအဝဲဒၣ်တၢ်ဟဲပာ်ဖျါထီၣ်ဝဲဒၣ်ဒီး ပှၤကမျၢၢ်ဖိသ့ၣ်တဖၣ် ပှၤမၤတၢ်ကစီၣ်သန့သ့ၣ်တဖၣ်လၢ สุทธิชัย Live အဝဲဒၣ်တၢ်ကစီၣ်သန့န့ၣ်လီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ လဲၤထီၣ်လဲၤထီပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီး တိၢ်ကီၢ်လိာ်သးဒီး ကၠီဒံနိလၢဘၣ်ဃးတၢ်ပဲာ်ထံနီၤဖးထံရူၢ်ကီၢ်သဲး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.